တၢ်ပလံၤမုၣ်န့ၣ် အမုၢ်ကွံဖီဂ့ၤဒၣ်ယၤန့ၣ်, ကဂ့ၤညီဆံးဒိၣ်လဲၣ် ဂ့ၤညီတၢ်ဆံးဒိၣ်လဲၣ်. ဟါလၢဂ့ၤ တမုၢ်တကိးကိးဒံကိးဂၤနီၤ, ပဟါညါအဂီၢ်န့ၣ် ယလဲၤတၢ်မၤဟါက့ၤန့ၣ်, ယကက့ၤကွၢ်လၢယဒၢးပူၤလီၤဒီး မ့မ့ၢ်မံဒၣ်တမံဒံးဘၣ်နီၤ, မ့မ့ၢ်တမံယမါယကဘၣ်တိၤသးဒံး, ကလၢကလီၤန့ၣ်, ယလဲၤခါ ယလီၤဘဲမ့ၤဒိၣ်မးယဟါက့ၤဟါညါ ယလီၤဘဲမ့ၤဒိၣ်ဘၣ်, နာ်သ့ၣ်န့ၣ် အဆိကတၢၢ်န့ၣ် အဝဲဒၣ်ဒီပုၢ်ဒီဝဲၢ်တမုၢ်တကိးကိးဒံကိးန့ၣ်, လဲၤကိးလၢကိးဆဲယါစ့ၢ်ကီးနီၤ, ကဲ ပကလဲၤက့ၤ ပကလဲၤကွၢ်လၢယက့ၤထီၣ်ယဒၢးပူၤအဂီၢ် ကဲ let's go. ခီၣ်ဖံးဒၢလီၢ်န့ၣ်, ခီၣ်ဖံးဒၢလီၢ်ဒီး ပှၤလီၤဘဲမ့ၤဒိၣ်မး တၢ်ဘုးတၢ်တီၤလၢကၠီ, တၢ်ဘုးလၢအမိၢ်အိၣ်လၢန့ၣ်မး, ဘၣ်ဘ့ၣ်လီၤယိၤ, တၢ်ကိး ဖီဝံၤဒီး ကွၢ်ဒီးဒ်ဖိဖီမ့ၤချုးဘၣ်, ဒီးမ့ၢ်ကန့ၣ် နဖိန့ၣ် အဟီၣ်ဒီနံၤန့ၣ်ဟါ, နဖိတဂၤဒီး အကမံထူဝဲဖဲပျၢ်ယဲၢ်, နမၤဒီး လဲၤပလီၤဘဲမ့ၤဒီး, လဲၤတၢ်ဟဲက့ၤလိၣ်မူကီးလွံၢ်နၣ်ရံၣ်တုၤလံဒီး တအီၣ်မ့ၤဒံးဒီး နမၤပ့ၢ်ယၤဒ်န့ၣ် မ့ၢ်တဖီနီၤထံၣ်ဒံး ဖီမ့ၤဒီး အိၣ်မ့ၤဆှံတလိၣ်န့ၣ်, နကမၤဆိမး နကအီၣ်ဆိလီၤ. ဒီး နကွၢ်ယၤန့ၣ် အကြၢးလၢမ့ၤဆှံဒၣ်, ယလဲၤတၢ်ဒီနံၤညါနီၤ, လၢမုၢ်ဂီၤလံ, ပှၤအီၣ်ကွၢ်လၢမ့ၤကိၢ်ကိၢ်လဲၤလဲၤ ဒီးအီၣ်ကွၢ်လၢမ့ၤဆှံယါလီၤ. အိၣ်ဒီးဒီး မ့ၤဖိတပၢၢ်ဒီး မၤကသ့, ပှၤမ့ၢ်တဲန့ၣ် မၤဝဲသ့မးနီၤ ကလဲၤတၢ်သ့မးန့ၣ်, ကမၤဆိဧါ ကအီၣ်ဆိဧါ ကးတၢ်န့ၣ်, အဝဲဒၣ်န့ၣ် ဟဲတဲဝဲသ့မး နမ့ၢ်တအီၣ်မ့ၤဆှံဝဲဃီဒီး အီၣ်တဂ့ၤယါ, မ့ၢ်တဃီဒီး နက့ၤမၤလီၤခုၣ်သးလၢသ့ပီၤပူၤဆိတကဲဧါ. နကလဲၤတၢ်သ့ယါန့ၣ်လီၤနီၤ, လၢသ့ပီၤပူၤလိၣ်န့ၣ်ဒ်ယဲဒၣ်ဒီးပူၤ, တၢ်ယလီၤဘဲမ့ၤဖးဒိၣ်ညါနီၤ လီၤဘဲမ့ၤဒိၣ်ဝဲဒီး ကလဲၤသးတမံၤမး ယတဲလၢၤဘၣ်, နသ့ၣ်ဒီးလၢ တုၤန့ၣ်သုညါဒီး မၤကွၢ်ကန့ၣ် နမ့ၢ်မၤကန့ၣ်ဒီး ယတဲနၤ, ယတကနၣ်ဃုာ်တၢ်လၢၤဘၣ်, ယကပလဲလၢအသီ နဝဲ ယကပလဲလၢအသီ ယကမၤလၢကၢ်ပလံၤမုၣ်တဂၤမး, မုၣ်န့ၣ် အမ့ၢ်ဂ့ၤနီၢ်ယၤန့ၣ် နလဲၤမၤဒံး, အမ့ၢ်တဲန့ၣ်ဒီး ကၢ်ပလံၤမုၣ် ကၢ်ပလံၤမုၣ်န့ၣ်, ဘၣ်သးလဲၤန့ၣ်လဲၤ မ့ၢ်ဂ့ၤနီၢ်ယၤန့ၣ်လဲၤကွံာ်အီၤ ဒီးယဆိကမိၣ်ဒီး အဝီအါဘၣ်လီၤ, ယလဲၤတၢ်ဟးက့ၤမ့မ့ၢ်တမံၤဒီး ကၢ်ပလံၤမုၣ်ဒီး ယကယါထံၣ်အသး, ကၢ်ပလံၤမုၣ်ဒီးဒၣ် မ့ၢ်တၢ်မ့ၢ်အမူကွံာ်ဖီဂ့ၤမး ပှၤတဲဝဲယၤန့ၣ်, ဂ့ၤန့ၢ်နတၢ်သ့ ယဆိကမိၣ်န့ၣ် အမူကွံာ်ဖီလိၣ်န့ၣ် ကၢ်ပလံၤမုၣ်န့ၣ် အမူကွံာ်ဖီဂ့ၤဒၣ်ယၤန့ၣ်, အကဂ့ၤညီဆံးဒိၣ်လဲၣ် ဂ့ၤနီၢ်တၢ်ဆံးဒိၣ်လဲၣ် အဂ့ၤတဂ့ၤလိၣ်န့ၣ် ယတတဲဘၣ်, ယတတဲဘၣ်တၢ်, ဘၣ်ဘျီဒီး ယပှ့ၤထီၣ်ယဲအယါန့ၣ် ယလဲၤတၢ်ထီတက့ၢ်ညါ ယဟဲက့ၤဒီး ယကအီၣ်ကွၢ်မ့ၤအီၣ်ကွၢ်ထံယတဲနၤ, ယသးဖိတဖျၢၣ်န့ၣ် မ့ၢ်ကွၢ်န့ၣ် အပှ့ၤထီၣ်ဘၣ်ယဲ ယတဲဖုးဘၣ်နၤခီလီၤ, အတဘၣ်နီတမံၤဘၣ်, ယအဲၣ်နၤတဂၤလီၤ, လၢခံန့ၣ်ဒီး မ့ၢ်ဖိထံဖိဒီး ဖီကဘၣ်ပှၤက့ ပလဲၤတၢ်က့ၤတၢ်နသ့ၣ်ညါတၢ်ဒီး နလိၣ်ဘၣ်ဃိဒီး နကွၢ်ထီၣ်ပမဲာ် နလိၣ်ဘၣ်ဒီးကွၢ်ထီၣ်ပမဲာ်ဒီး ပဝဲဒၣ်ဘၣ်လဲၤဃုလဲၤမၤဒီး လီၢ်ခံဒီး ဖိမံၤဂၤဒီး ပဖီကွၢ်မ့ၤဖိတပၢၤမး, ကန့ၣ်ဂီၢ်လီၤ ယတဲနၤန့ၣ်, တမ့ၢ်လၢအဒိၣ်အထီဘၣ်, ပတဲတၢ်န့ၣ် အလဲၤဖးယံာ်နီၢ်ဆါလံ, တတဲဃီန့ၣ် ယပှ့ၤထီၣ်ဘၣ်ပှ့ၤတကဲးမး, ယဘၣ်ဝံသးစူၤနၤလီၤ, မ့ၢ်တၢ်လၢပှၤတဲတၢ်ပိာ်ခွါန့ၣ်ဒ်ဧါ, တၢ်န့ၣ်ယကတဲပျးနၤကနၣ်မဲာ်ထံနီၤ, တၢ်န့ၣ်အိၣ်လၢပၢ်ဟီသရၣ်နီၤ ပိာ်ခွါသးဂ့ၤသးတဂ့ၤနီၤ, ကွၢ်လၢလဲၤတၢ်မၤဟးက့ၤအီၣ်မ့ၤတဲဝဲဒၣ်န့ၣ် ပိာ်ခွါန့ၣ် ဘၣ်မနုၤဃိ ကွၢ်လၢလဲၤတၢ်မၤဟးက့ၤအီၣ်မ့ၤန့ၣ်, အဝဲလဲၤတၢ်မၤဟးက့ၤပူၣ်န့ၣ် ကွၢ်လီၤမ့ၤမဲတမံၤဘၣ်န့ၣ်, အ အဝဲအသးပှံၤထီၣ်တၢ်လံန့ၣ် အသးတဂ့ၤလၢၤဘၣ်, အသးဂ့ၤဖဲဂ့ၤဂ့ၤန့ၣ် ကွၢ်လၢအလဲၤတၢ်မဟါက့ၤအီၣ်မ့ၤ, ခိၣ်မ့ၢ်ပာ်ဟီပာ်အိၣ်လၢသရၣ်, တနၢ်ဟူနီတဘျီ, မ့ၢ်လၢပိာ်မုၣ်အီၤန့ၣ် အတဲက့ၤယၤလၢနီၤ, ပိာ်မုၣ်သးစူၤဒီးကွၢ်လၢဖးကပူၤပၢၤနီၣ်ဒိဆီလီၤသးခုန့ၣ်, ပိာ်မုၣ်လၢအတၢ်သးစူၤအဖီၣ်ဖဲန့ၣ် ကၠိကျိဖီၣ်ဖဲန့ၣ် ကၠိသၣ်ဖီၣ်ဖဲန့ၣ် ကၠိကြ့ဖီၣ်ဖဲန့ၣ် ကၠိကြီအၢန့ၣ်, အန့ၣ်ပဝဲဒၣ်ပိာ်မုၣ်သးတစူၤဘၣ်န့ၣ်, န့ၣ်ယဒၣ်န့ၣ် ယအဲၣ်ဒိးနၤကန့ၣ်ဘၣ်, နကတီယၤမ့ၤဖိထံဖိက့ ယလဲၤတၢ်က့ၤဒၣ်န့ၣ်, နၢ်ပၢၢ်ဧါ. နဟဲက့ၤတဲဒၣ်ဒီးပှၤမ့ၢ်မုာ်ဒ်ကဲဒီး, ပတူၢ်လိာ်သ့ဝဲ, နကဲဒီး, ကၠီက့ၤန့ၣ်ဖိပကဖီက့ၤန့ၣ်မ့ၢ်မး, မၤလီၤခုက့ၤယဲနသးအံၤနီၤ. OK, နမ့ၢ်ပိာ်မုၣ်လၢယအဲၣ်ဒိးကတၢၢ်တဂၤ လိၣ်ဘၣ်, ယကလဲၤလုၢ်ထံလုၢ်နိဟဲကီးနီၤ, ယလုၢ်ထံဘျီယကကၠီက့ၤလၢနဖိလိၣ်ဘၣ်, အဝဲဖီက့ၤနမ့ၤန့ၣ်, ကွၢ်မုၢ်ကီၢ်ဒ်ယဟဲက့ၤ ယလီၤဘဲဒိၣ်ဖုဒီး ယကးတၢ်ဒီး, နတဲဆၢဒီး ယပှ့ၤထီၣ်ဖုကဲးနီၤ, လၢဒ်လဲၣ်ဖိယါန့ၣ်နီၤ ယပှ့ၤထီၣ်နကဲး လိၣ်နီတမံၤဘၣ်, နကဲပှၤတဂၤလၢ ယအဲၣ်ဒိၣ်ဒိၣ်လီၤ လိၣ်နီတမံၤဧါ. ဘၣ်လိၣ်ဆဲးလီၤအဲၣ်လၢနသးဘၣ်, အီလုၢ်ဝံၤထံနိန့ၣ်, အီလုၢ်ထံနိမ့ၢ်ဝံၤန့ၣ်, က့ၤကူ နၢ်ဟူဝဲဒၣ်ကစီၣ်ဖျၢၣ်န့ၣ်, ဖးမုၢ်နၢ်ပူၤညါ, ပှၤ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 , နတဲလိၣ်ဘၣ် ယကလဲၤလုၢ်ထံလီၤ, ပှၤ, ဘၣ်လုၢ်ထံလုၢ်နိ ဘၣ်ဘ့ၣ်လီၤ စ့ကိစ့ကၤဒံး, ဘၣ်ဘ့ၣ်ဖျိခီဖျိ, ပှၤလီၤဘဲမ့ၢ်တကဲလၢဂီၤ, ဘၣ်ဘ့ၣ်လီၤစ့ကၤဒံးဧါ စ့ကၤဒုးအိၣ်လၢဘီဆူၣ်ယၤဒုး, ပှၤဘၣ်ဒီး, ဘၣ်ဒီးပလဲၤတၢ်လၢ်လၢ်တီၤဘၣ်ဒီး, ပဘ့ၣ်,